နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါ ယဟံးန့ၢ်တၢ်ကစီၣ်လၢ Matichon Online အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ယထံၣ်လၢအဝဲ Thai PBS North သနာ်က့ အဝဲကွဲးလီၤဝဲဒၣ်စ့ၢ်ကီး, ကွဲးလီၤဝဲဒၣ်လၢဖဲမဆါလံ. ဘၣ်ဆၣ်သနာ်က့ဒီးန့ၣ်ဒီး ကွဲးလီၤဝဲဒၣ်တၢ်ဂ့ၢ်စှၤထံၣ်စှၤမီလီၤ. ယကတဲဂုာ်တံၤသကိးဒီး ယကွၢ်တဲလီၤတသ့တဝၢ်က့ဘၣ်. အဃိန့ၣ်ဒီး ယလဲၤထံၣ်ဝဲဒၣ်လၢ Matichon Online ကွဲးလီၤဝဲဒၣ်အတၢ်လၢပှဲၤတစဲးဖိ, အဃိန့ၣ်ဒီး ယကဟံးန့ၢ်လၢ Matichon Online ဝံၤဘျီန့ၣ်ဒီး ယကဟဲဖးဒီးတဲဂုာ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ပုၢ်ဖိဝဲၢ်ဖိသ့ၣ် အဝဲ Matichon Online ကွဲးလီၤဝဲဒၣ်ခိၣ်တီတကးအံၤလၢယိၤကျိာ် တဲဝဲဒၣ် เมียนมาใช้อาวุธยิงเคลียร์พื้นที่ ป้องกันฝ่ายกะเหรี่ยงบุกยึดสองฐานใหญ่ ใกล้ชุมชนไทย 20 เมตร အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢပယီၤသုးန့ၣ်ဒီး ခးလီၤဝဲဒၣ်ကျိဖးဒိၣ်လၢအသုးကလၢၤခိၣ်ဃၢၤတၢ်လီၢ်သ့ၣ်တဖၣ် အတၢ်န့ၣ် တဲဝဲဒၣ် ဘၣ်ယိၣ်ဝဲဒၣ်လၢကညီသုးသ့ၣ်တဖၣ်ကလဲၤထီၣ်ခးအီၤ အဃိန့ၣ်ဒီး အဝဲခးလီၤနါကံနါကိၤဆိပာ်စၢၤကျိဖးဒိၣ်ဒ်န့ၣ်မး ဒီးတၢ်လီၢ်အဝဲန့ၣ် တဲဝဲဒၣ် မ့မ့ၢ်လၢကီၢ်ဆၢဖဲန့ၣ်ခီန့ၣ်ဒီး အအိၣ်ဘူးလီၤအသးဒီးယိၤကီၢ်န့ၣ် ထဲတကွံာ်လၢာ်လဲၣ် တဲဝဲဒၣ် 20 เมตร တကဲးလီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 1 7 2025 ဖဲမုၢ်နၤခီ 7 နၣ်ရံၣ် 25 မံးနံး ဖဲယဆ့ၣ်နီၤဖးတၢ်ခါအံၤန့ၣ်ဒီး 8 နၣ်ရံၣ် 4 မံးနံး အတၢ်န့ၣ် တခီနၣ်ရံၣ်ဒံးလီၤ. တၢ်ကစီၣ်တခါဖိးလီၤဝဲဒၣ် ကဲ တၢ်ကစီၣ်အဝဲန့ၣ် အခိၣ်တီ အခိၣ်တီဖီလာ်န့ၣ် ကွဲးလီၤဝဲဒၣ်လၢယိၤကျိာ် တဲဝဲဒၣ်လၢ ทหารพม่าใช้ปืน ค.81 ยิงเคลียร์พื้นที่ ป้องกันฝ่ายกะเหรี่ยงบุกยึดสองฐานใหญ่ ใกล้ชุมชนไทย บ้านเรือนราษฎรไทยที่ติดชายแดนไทยเมียนมาต้องตั้งเสาธงชาติไทย เพื่อให้รู้ว่าเป็นเขตแดนไทย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တဲဝဲဒၣ်ပယီၤသုးခးဝဲဒၣ် ကျိဖးဒိၣ် 81 မမ အဝဲဘၣ်ယိၣ်ဝဲဒၣ်လၢကညီသုးကထီၣ်မၤန့ၢ်အသုးကလၢၤဖးဒိၣ်ဖဲန့ၣ်န့ၣ်ခံဖျၢၣ်, မ့မ့ၢ်လၢဒူသဝီလၢအိၣ်လၢယိၤကီၢ်သ့ၣ်တဖၣ်န့ၣ် တဲဝဲဒၣ်ဘၣ်လဲၤဆီလီၤဃာ်ဝဲဒၣ် ယိၤအနီၣ်တယၢ် လၢထံဆၢကီၢ်ဆၢ ဘၣ်ဒုးသ့ၣ်ညါပယီၤသုးလၢဟ့ၣ် တၢ်ဝဲအံၤ ယိၤကီၢ်နီၤ ကကန့ၣ် တၢ်လၢပယီၤသုးန့ၣ်ဘၣ်ဘျီတၢ် အခးကျိဖးဒိၣ်စ့ၢ်မ့ၢ်ထီၣ်နါလံဖးတိၤကျါဒၣ်လီၤ လီၤတဲာ်လၢယိၤကွၢ်လၢက့ၤတကးဘၣ်ပှၤဒူၣ်န့ၣ်နီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲလါထီၣ် 1 သီ 7 2025 ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢ ထံဆၢကီၢ်ဆၢ ထံဆၢကီၢ်ဆၢတၢ်အိၣ်သးလၢတၢ်အကီၢ်ရ့ၣ်တကပၤ ဘၣ်ဃးဒီးတၢ်ဒုးတၢ်ယၤ အတၢ်ဟူးတၢ်ဂဲၤ လၢပယီၤဒီး အဝဲကညီသုးသ့ၣ်တဖၣ်အဘၢၣ်စၢၤတၢ်တခီညါအံၤန့ၣ်ဒီး တဲဝဲဒၣ်လၢ ဖိဖြးလၢတၢ်အကီၢ်ရ့ၣ်တကပၤ လီၢ်ကဝီၤဖဲဖဲန့ၣ်န့ၣ် ယိၤပှၤမၤတၢ်ကစီၣ်တဲဝဲဒၣ်လၢမ့ၢ်တၢ်လီၢ်လၢ ပကဘၣ်ပာ်သူၣ်ပာ်သးအီၤဒိၣ်မးတဲဝဲ ဘၣ်မနုၤအဃိသတးလဲၣ် တၢ်လီၢ်ဖဲန့ၣ်န့ၣ် မ့ၢ်ဝဲဒၣ်တၢ်လီၢ်လၢကညီသုးပာ်ဖှိၣ်သ့ၣ်တဖၣ် အိၣ်ဒီးအတၢ်တိာ်ပာ်လၢကစးထီၣ်ဟူးဂဲၤဝဲဒၣ်ဆူမဲာ်ညါန့ၣ်လီၤ. သုးကလၢၤအဝဲန့ၣ် ကိးဝဲဒၣ်မံၤလၢ ခၢၣ်ဝါလ့ ဝီၤလ့ၤအသုးကလၢၤ တၢ်တခါန့ၣ်ဒီးလိၤလီၤဝဲဒၣ်အသးဒီး ကညီသဝီလၢယိၤကီၢ်န့ၣ်ဒီး ဝီၤလ့ၤ ตำบลวาเล่ อำเภอพบพระ ဝံၤဘျီန့ၣ် လၢအူကြ့ထၣ်တကပၤ တၢ်ခါန့ၣ်ဒီး အိၣ်လိၤလီၤသးဒီးယိၤအသဝီကိးဝဲဒၣ် บ้านวาเล่ใต้ တဲဝဲဒၣ်တၢ်လီၢ်ခံတီၤအံၤန့ၣ်ဒီး မ့ၢ်ဝဲဒၣ်ပယီၤသုးကလၢၤ လၢအအိၣ်တ့ၢ်က့ၤဝဲဒၣ်ခံဖျၢၣ် လၢလီၢ်ကဝီၤဖဲဖဲန့ၣ်န့ၣ်လီၤ. အဝဲန့ၣ် လၢကညီ တၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ်ဒီး လၢသုးက့နီၣ်ဂံၢ်ဃုအဟီၣ်ကဝီၤန့ၣ်လီၤ. ယိၤတၢ်ကစီၣ်ပာ်ဖျါလၢတဲဝဲဒၣ် တၢ်လီၢ်ဝဲန့ၣ် ပယီၤသုးကလၢၤအိၣ်တ့ၢ်ဒံးခံဖျၢၣ် မ့ၢ်ဝဲဒၣ် ဝီၤလ့ၤတဖျၢၣ် ဒီးအူကြ့ထၣ်တဖျၢၣ်န့ၣ်လီၤ. လၢသုးက့ဃုအတၢ်ပၢ ဝံၤဘျီန့ၣ် တဲဝဲဒၣ်လၢတၢ်ကစီၣ်န့ၣ် ကွဲးလီၤဝဲဒၣ်လၢယိၤကျိာ် တဲဝဲ โดยล่าสุด ฝ่ายเมียนมาได้ใช้อาวุธปืน ค.81 เริ่มยิงเคลียร์พื้นที่ ในการสกัดกั้นไม่ให้ทหารกะเหรี่ยงบุกเข้ามา တဲဝဲဒၣ် တၢ်တနံၤညါအံၤန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်လၢပယီၤသုးဒီးခးလီၤဝဲဒၣ် အကျိ 81 မမ ဘူးဘူးဒီးအဝဲအသုးကလၢၤခိၣ်ဃၢၤဖဲန့ၣ်သ့ၣ်တဖၣ် ဒ်သိးဒီးကဒီသဒၢဝဲဒၣ်ကညီသုးသ့ၣ်တဖၣ် သုတဟဲထီၣ်မၤန့ၢ်အသုဝဲသ့ၣ်တဖၣ်အတၢ်လီၢ်တဂ့ၤန့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢပယီၤသုးသ့ၣ်တဖၣ်ခးဝဲဒၣ်ကျိဖးဒိၣ် တၢ်တခါဒီးမ့ၢ်ပျံၤတၢ်လီၤ. အပျံၤတၢ်ယီၤကၢ်အဃိသတးဒီး ခးဝဲဒၣ်ကျိဖးဒိၣ်ဘၣ်ယိၣ်ဝဲဒၣ်လၢကညီသုးကလဲၤထီၣ်ခးအီၤလီၤ. ခီဖျိလၢပယီၤသုးအတၢ်ခးကျိတဘျီညါန့ၣ်ဒီး လၢယိၤတကပၤတဲဝဲဒၣ် ขณะที่ฝ่ายทหารเมียนมา အဝံသးစူၤလၢပယီၤတကပၤနီၤ ได้มีการเตรียมพร้อมที่จะรับมือ ทั้งนี้ฝ่ายทหารเมียนมามีกำลังในพื้นที่ตรงข้ามอำเภอพบพระไม่เกิน 300 นาย တဲဝဲဒၣ်ပယီၤသုးန့ၣ်ဒုး ပျံၤတၢ်ဒီးခးလီၤဝဲဒၣ်ကျိဖးဒိၣ်သ့ၣ်တဖၣ် လၢအသုးကလၢၤကပိာ်ကပၤ ဘၣ်ယိၣ်လၢပှၤကညီသုးကလဲၤခးအီၤ. အဃိသတးဒီးန့ၣ် တဲဝဲပယီၤသုးသ့ၣ်တဖၣ်သနာ်က့န့ၣ် သ့ၣ်ညါလီၤအသးတိပံလီၤ. သ့ၣ်ညါလီၤသးပံပံလၢ်လၢ အခါမ့ၢ်ဘၣ်ဒီးပှၤကလဲၤပုၢ်အီၤတီတီလီၤ. အဃိသတးဒီးန့ၣ် တဲဝဲအသုးဝဲသ့ၣ်တဖၣ်သနာ်က့ အိၣ်ကတဲာ်ကတီၤဃာ်အသး ကျိချံပှၤသၣ်သ့ၣ်တဖၣ်တီၢ်ယုၢ်စ့ၢ်ကီးန့ၣ်လီၤ. ဘၣ်တၢ်တယာ်ဝဲဒၣ်လၢတဲဝဲ လီၢ်ကဝီၤဖဲန့ၣ်န့ၣ် ပယီၤသုးပာ်ဖှိၣ်ခဲလၢာ်န့ၣ်ဒုး တအါန့ၢ်အဂၤ 300 ဘၣ်. အဝဲန့ၣ်လၢယိၤအတၢ်ကစီၣ်တဖၣ်ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. တဲဝဲတအါန့ၢ်အဂၤ 300 ဘၣ်. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးက့ၤဝဲဒၣ်ဆူတၢ်မဲာ်ညါတစဲး တဲဝဲဒၣ်လၢသဝီယိၤအသဝီ လၢကိးဝဲဒၣ် ဘၣ်ဝါလ့ၣ်တၢ်အံၤ တၢ်တခါန့ၣ် မ့ၢ်ပှၤကညီကိးဝဲဒ်လဲၣ် တဲတဘၣ်ဘၣ်နၤ. တဲဝဲဒၣ်သဝီဝဲန့ၣ်ဒီး အအိၣ် ကၠီၤကၠိဒီးကညီကီၢ်န့ၣ် ထဲအမ့ၢ် 20 လီၤ ဒီးထဲတကွံာ်လၢာ်လီၤ. အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီက့ၤ တဲဝဲ လၢအသုဝဲသ့ၣ်တဖၣ်န့ၣ်ဒီး အဒူသဝီပူၤန့ၣ် ခူၣ်လီၤဃာ်ဝဲဒၣ်တၢ်ဒီသဒၢအလီၢ် ယိၤကိးဝဲဒၣ် หลุมหลบภัย ခူၣ်လီၤဃာ်ဝဲဒၣ်တၢ်ဒီသဒၢလီၢ် ဝံၤဘျီန့ၣ်ဒီး ဆီလီၤဃာ်ဝဲဒၣ် လဲၤဆဲးလီၤဃာ်ဝဲ ယိၤအနီၣ်တယၢ်သ့ၣ်တဖၣ် ဟ့ၣ်ဝဲ ဒုးကဲထီၣ်ဝဲဒၣ်တၢ်ပနီၣ် ဒ်သိးဒီး ပယီၤသုးလၢအအိၣ်လၢ လီၢ်ယံၤသ့ၣ်တဖၣ်န့ၣ်ဒီး အိၣ်လၢတၢ်လီၢ်ထီၣ်ထီန့ၣ်ဒီး ကထံၣ်ကၠိဝဲဒၣ် လၢတၢ်လီၢ်အဝဲန့ၣ် မ့ၢ်ဝဲဒၣ်ယိၤအကီၢ် ဒ်သိးဒီးတၢ်ဒုးတၢ်ယၤမ့ၢ်ကဲထီၣ်န့ၣ်ဒီး သုတဟဲဖျိးဃီၤဟဲစံၣ်ဃီၤလၢယိၤကီၢ်တကပၤတဂ့ၤန့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်တခါအံၤ တၢ်ကစီၣ်န့ၣ်ဒီးကွဲးဝဲဒၣ်ကကန့ၣ် ဒီးယကွၢ်န့ၣ်ဒုး ဘၣ်ဒီးပယီၤသုးန့ၣ် တၢ်အိၣ်အိၣ်ခးလီၤကျိဖးဒိၣ်ကန့ၣ်ဒုး ယဆိကမိၣ်သးလၢအအိၣ်ဒီးတၢ်ဘၣ်ယိၣ်ဘၣ်ဘီတၢ်ဃီ လၢပှၤကလဲၤခးအီၤဆံးယံာ်လဲၣ် ဆံးယံာ်လဲၣ်န့ၣ် ဖုးသံပျီၢ်ဂီၤနးတချုးလံ မ့ၢ် အတၢ်န့ၣ် ကအိၣ်ကျဲခံဘိလီၤ ယဆိကမိၣ်သး လၢကအိၣ်ခိးဝဲဒၣ်လၢပှၤကလဲၤခးအီၤ ဒီးကခးဆၢတၢ် ကျဲတဘိ အခီပညီန့ၣ်ဒုး ကဒုးတၢ်ကတြီဆၢတၢ်လၢာ်သူၣ်လၢာ်သးလၢ မင်းအောင်လှိုင် အဂီၢ်လီၤ. အဝဲန့ၣ်ကျဲတဘိ ခံဘိတဘိန့ၣ်ဒုး ယဆိကမိၣ်သး ဒ်သိးဒီးသုးကလၢၤဘၣ်ဖျၢၣ်ဖျၢၣ်လီၤ. တၢ်သီၣ်ထီၣ်ထၢ တၢ်သဲထီၣ်ထၢကလာ်ဒီး ပာ်လီၤတၢ်စုကဝဲၤအမ့တမ့ၢ်ဘၣ်ခီ ထွဲမူဒံးဝဲကကန့ၣ် ကအိၣ်ကျဲခံဘိန့ၣ်လီၤ. ဘၣ်မနုၤအဃိသတးလဲၣ် ဒ်လဲၣ်ဒ်လဲၣ်န့ၣ် ယဆိကမိၣ်သးလၢ အကမၤနၢၤသုးပာ်ဖှိၣ်လၢပဝဲဒၣ်တကပၤအဂီၢ်န့ၣ် တမ့ၢ်တၢ်လၢအညီလၢၤဘၣ်. အိၣ်လၢပှၤကဆူးပှၤကတ့ၤဒိၣ်ခိၣ်ဒိၣ်ဆံး လၢန့ၣ်တပဲလၢအံၤတပဲကကကန့ၣ်န့ၣ်ဒုး ယဆိကမိၣ်သးလၢတမ့ၢ်လၢအတၢ်န့ၣ် ကလဲၤထီၣ်လဲၤထီလၢၤဘၣ် အိၣ်က့ၤဒၣ်တၢ်လၢအိၣ်ခိးလၢပှၤကလဲၤခးအီၤတၢ်လီၤ. မ့မ့ၢ်လၢအပတီၢ်လၢကဟဲလီၤဒုးကဟဲလီၤခးပှၤကညီန့ၣ်ဒုး မၤဝဲဒၣ်တဘူၣ်လၢၤဘၣ်ယဲၢ် အဂံၢ်အဘါ အသဟီၣ်တအိၣ်အပတီၢ်တုၤလၢန့ၣ်လၢၤဘၣ်. အိၣ်က့ၤဒၣ်တၢ်ထဲလၢပှၤကညီကလဲၤခးအီၤ ဝံၤဘျီန့ၣ်ဒီး ယိၤတဲဝဲဒၣ် รอวันพ่ายแพ้ အိၣ်ခိးမုၢ်နံၤမုၢ်သီလၢကစိတၢ်ဒုး အဝဲန့ၣ်လီၤ. ကခီၣ်ဆၢဝဲဒၣ်ကညီသုးန့ၣ်ဒီး ကန့ၢ်ဝဲဒၣ်ပှဲၤသီပှဲၤနံၤလဲၣ်ဃီန့ၣ်ဒီး ပတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ယိၤတယာ်ဝဲဒၣ်အဂံၢ်အဘါန့ၣ်ဒုး ကအိၣ်ဝဲဒၣ် 300, 300 န့ၣ် ယဆိကမိၣ်သးလၢသုးကလၢၤခံဖျၢၣ် ပာ်ဖှိၣ်ခဲလၢာ်ဃီ ယဆိကမိၣ်သးကကန့ၣ် အဝဲတဲဝဲဒၣ်လၢ ทหารเมียนมามีกำลังในพื้นที่ตรงข้ามอำเภอพบพระไม่เกิน 300 นาย တဲဝဲဒၣ်လၢ လၢလီၢ်ကဝီၤလၢန့ၣ်တကပၤန့ၣ် တဲဝဲဒၣ်ပယီၤသုးပာ်ဖှိၣ်ခဲလၢာ်န့ၣ် တကြၢးအါန့ၢ်အဂၤ 300 ဘၣ် တဲဝဲဒၣ်ကကန့ၣ်. အဃိသတးဒီးန့ၣ် ယဆိကမိၣ်သးလၢမ့ၢ်အိၣ်အနီၣ်ဂံၢ်ထဲန့ၣ်လီၤ. ဟ့ၣ်တၢ်ဒိသုးကလၢၤခံဖျၢၣ်တဖျၢၣ်န့ၣ်ဒီး ကအိၣ်ဝဲ 150 ပာ်လီၤကကန့ၣ်. တၢ်တခါန့ၣ်ဒုး ယဆိကမိၣ်သးအခါမ့ၢ်ဘၣ်လၢ ပတၢ်ရဲၣ်တၢ်ကျဲၤသ့ၣ်တဖၣ်စးထီၣ်ဘျီန့ၣ်ဒုး ယဆိကမိၣ်သးလၢတယာ်ဝဲဒၣ်အမူအဖါကဘၣ်လီၤ. တမံၤဂ့ၤတလါဂ့ၤခီန့ၣ်ဒီး လၢပခိၣ်ပနၢ်အတၢ်ရဲၣ်တၢ်ကျဲၤဒုးယၤခိၣ်တကပၤဃီန့ၣ် အဝဲကဖျဲလီၤဝဲဒၣ်ကကလဲၣ်ဃီန့ၣ်ဒုး ပတဲတသ့ဒံးဘၣ်. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒုး ပာ်ပုၢ်လဲၤလိၤလီၤ. လိၤတပျုာ်တပျုာ်တပျုာ်ဖျိးတစှၤဖျၢၣ်လံဘၣ်. အိၣ်တ့ၢ်က့ၤအဝဲဒၣ်တၢ်ကစီၣ်န့ၣ်ဒုးကွဲးဝဲဒၣ်ခံဖျၢၣ်လီၤ လၢလီၢ်ကဝီၤဖဲဖဲန့ၣ်. အဃိသတးဒီးန့ၣ်ဒီး ကဘၣ်တၢ်စးထီၣ်ဒံးဆံးလဲၣ်ဃီန့ၣ် ပတဲတသ့ဘၣ်. ယဆိကမိၣ်သးလၢဒ်လဲၣ်ဒ်လဲၣ်ဒုးတပူၤဘၣ်. ဘၣ်မနုၤအဃိသတးလဲၣ် ပခိၣ်ပနၢ်သ့ၣ်တဖၣ်အိၣ်ဒီးတၢ်တိာ်ပာ်လံ. လၢကမၤဒုးကမၤလီၤတံၢ်လံန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် Matichon Online အတၢ်ကစီၣ် ပာ်ဖျါဒုးသ့ၣ်ညါတမူတကိးလၢမုၢ်တနၤညါအံၤထဲထဲအံၤလီၤ. တၢ်ဘျုး.